ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိး, ပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါ, တနံၤညါအံၤ ကတဲန့ၢ်သုတၢ်ကစီၣ်လၢအမုာ်လီၤ. မ်သုကအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တနံၤညါအံၤ တၢ်ကစီၣ်နၢ်ဟူဘၣ်တၢ်ကစီၣ်လၢအမုာ်ဒီးသးခုလီၤ. တၢ်ကစီၣ်တၢတၢတခါ, အဝဲယဟံးန့ၢ်လၢ People's Spring အပူၤ, လၢသုးက့လွံၢ်ထီၣ်န့ၢ်ဝဲဒၣ်ဝ့ၢ်တိၢ်ရ့ၣ်တဖျၢၣ်အတၢ်ဂ့ၢ်တၢ်ကျိၤန့ၣ်လီၤ. အဝဲန့ၣ်တၢတၢတခါ, ဒီးခံခါတခါန့ၣ်, ဘၣ်မနုၤဃိ အီစံယါ စစ်ဆင်ရေး န့ၣ် အဝဲဘၣ်ထုးလီၤကွံာ်အသးတနီၤလဲၣ်န့ၣ်, အဝဲတၢ်ဂ့ၢ်တၢ်ကျိၤတဖၣ်န့ၣ်ကဝဲၤ, ဒီးသၢခါတခါန့ၣ် ဘၣ်ဃးလၢ ရၢခၢၣ်တၢ်ဂ့ၢ်, ဒီးလွံၢ်ခါတခါန့ၣ် ဘၣ်ဃးဒီးကဆ့ၣ်အတၢ်ဂ့ၢ်န့ၣ်လီၤ. အဝဲတၢ်တၢတၢတခါန့ၣ် ယအဲၣ်ဒိးတဲဖျါထီၣ်ဝဲဒၣ်လၢ ဖဲမဟါတနံၤ 14 သီအနံၤ လၢအမ့ၢ်ဝဲဒၣ် တၢ်ကစီၣ်ဝဲန့ၣ်ဟီန့ၣ် ယဟံးန့ၢ်လၢ ယနၢ်ဟူလၢအဂၤဒုးအိၣ်မးနီၤ, ယဟ့ၣ်ဒၣ် credit န့ၣ် ယဟံးန့ၢ်ဝဲဒၣ်လၢ People's Spring အပူၤ, ကွဲးလီၤဝဲဒၣ်ဒ်လဲၣ်န့ၣ်, အဝဲ People's Spring အပူၤန့ၣ် ကွဲးလီၤဝဲဒၣ်လၢ KNLA ဒီး PDF ဒီးသုးက့လွံၢ်သုးရ့ၣ်နွံပာ်ဖှိၣ်ထီၣ်လိာ်အသးဒီး သုးက့ဝါခါမးနီၤ, အဝဲလဲၤထီၣ်န့ၢ်ဝဲဒၣ်တၢ်လီၢ်တဖျၢၣ်လၢတနီသရံၣ်အကၢၢ်ခိၣ် လၢအမ့ၢ်ဝဲဒၣ် ပကိးလၢ ဝ့ၢ်တိၢ်ရ့ၣ်မးနီၤ, ဝ့ၢ်တိၢ်ရ့ၣ် ဒီးအိၣ်ဝဲဒၣ်ဘူးဒီးဖဲ ကၠီလူကၠံ ဖဲန့ၣ်မးနီၤ အဝဲ ဗျူဟာကုန်း ပှၤကွဲးလီၤလၢဖဲန့ၣ်ဟီန့ၣ် အိၣ်ဒီး ဗျူဟာကုန်း နီၤ, ဒီးတၢ်လီၢ်ဝဲန့ၣ်န့ၣ် ပှၤသံကွၢ်ဝဲဒၣ်လၢ သုးက့လွံၢ်ကီၢ်ရ့ၣ်နဲၣ်ရွဲၣ် ပာ်ဖျါထီၣ်ဝဲဒၣ်တၢ်လီၢ်ဝဲန့ၣ်န့ၣ် ပယီၤန့ၣ် နုာ်လီၤစးထီၣ်ဝဲဒၣ်လၢ 97 တၢ်လီၢ်န့ၣ်လီၤ. ဒီးစခါဝဲန့ၣ်န့ၣ် မ့ၢ်စခါဖးဒိၣ်တဖျၢၣ် ပယီၤန့ၣ်အိၣ်ဝဲဒၣ်လၢ အနံၣ် 20 လၢဖဲန့ၣ်မးနီၤ, အိၣ်ဝဲဒၣ်လၢ 27 နံၣ်လၢဖဲန့ၣ်ညါ အဃိသတးန့ၣ်ဒီး ပကတဲပယီၤန့ၣ်အိၣ်ဝဲဒၣ်ဖဲန့ၣ်န့ၣ် စခါဖးဒိၣ်ညါ, နာ်က့န့ၣ် အဝဲ ဒ်ပှၤတဲအသိးလီၤ အဝဲန့ၣ် ကီၢ်ရ့ၣ်နဲၣ်ရွဲၣ်ပာ်ဖျါထီၣ်ဒီး တချုးလၢပှၤထီၣ်န့ၢ်တၢ်လီၢ်န့ၣ် ပှၤတဲကျၢၤအီၤလီၤတံၢ်လီၤဆဲးဒီး ပှၤတဲကျၢၤအီၤ မိၢ်မိၢ်နီၢ်နီၢ်လီၤ ကဘၣ်ထုးကွံာ်အသး, မ့ၢ်တထုးကွံာ်အသးဘၣ်န့ၣ် အဝဲ ပှၤကထီၣ်လီၤ. ဘၣ်ဆၣ်သနာ်က့န့ၣ် ဖဲမဟါတနံၤန့ၣ် 14 သီန့ၣ် သုးပာ်ဖှိၣ်ထီၣ်လိာ်သးဒီးလဲၤထီၣ်ဝဲန့ၣ်လီၤ. ပနၢ်ဟူဘၣ်စ့ၢ်ကီးလၢအဝဲမၤန့ၢ်ဝဲဒၣ်တၢ်ဖိတၢ်လံၤတၢ်ပီးတၢ်လီ ကလုာ်ကလုာ်, ဒီး ဗျူဟာ ဒ်နသ့ၣ်ညါလီၤ. ပနၢ်ဟူလၢမၤန့ၢ်စ့ၢ်ကီးဝဲဒၣ်ဒီး 120 န့ၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ ကီၢ်ရ့ၣ်နဲၣ်ရွဲၣ် ပဒိၣ် အဲၣ်နၤမ့ၢ်နီၤ ဖုကီၢ်ရ့ၣ်နဲၣ်ရွဲၣ်ဟီဒီးပာ်ဖျါထီၣ်ဝဲဒၣ်လၢ အဝဲန့ၣ်န့ၣ် တၢ်ဃုသ့ၣ်ညါဖၢလီၤမး တလီၤတံၢ်လီၤဆဲးဒံးဘၣ်. တၢ်စုကဝဲၤန့ၣ် ကန့ၢ်ထဲလဲၣ် ပယီၤန့ၣ်ကသံပှ့ၤဂၤလဲၣ်န့ၣ် အဝဲန့ၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပကွၢ်လၢပလီတပၤတဒၣ်ဖဲန့ၣ် အိၣ်ဘူးလၢ ပလီဒီးပီၣ်လဲၣ်အဘၢၣ်စၢၤမ့ၢ်နီၤ ခီပညီတနီသရံၣ် အကၢၢ်ခိၣ်လၢမုၢ်ထီၣ်တပၤမ့ၢ်နီၤ. အဃိသတးန့ၣ်ဒီး လၢပလီတပၤစ့ၢ်ကီးန့ၣ် တၢ်ဒုးဆူၣ်န့ၣ်လီၤ. အဝဲန့ၣ်န့ၣ်မ့ၢ်တၢ်သးခုလၢ KNLA အဂီၢ် လၢသုးက့လွံၢ်တခီပၤန့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် ဖဲမဟါတနံၤ ယဟံးန့ၢ်ဝဲဒၣ် တၢ်ကစီၣ်တခါအံၤန့ၣ်လၢ ပကတဲလဲၣ်န့ၣ် ယဟံးန့ၢ်ဝဲဒၣ်တၢ်ကစီၣ်တခါအံၤလၢ အဝဲန့ၣ် KIC အတၢ်ကစီၣ်အပူၤ ကွဲးလီၤဝဲဒၣ် ပယီၤန့ၣ် ဘၣ်မနုၤဃိလၢအအိၣ်ပတုာ်လဲၣ် လၢအီစံယါစံကျိၤန့ၣ် အသုးကျိၤန့ၣ် ခဲအံၤန့ၣ် ခီဖျိလၢရၢၢ်ခၢၣ်ကီၢ်န့ၣ် တၢ်ဒုးဆူၣ်အဃိသတးန့ၣ် ပယီၤသုးလၢအဟဲထီၣ်ဝဲဒၣ်အီစံယါသုးကျိၤသ့ၣ်တဖၣ်န့ၣ် ခဲအံၤန့ၣ် ပှၤယူလီၤက့ၤအီၤ ဒီးကဘၣ်လဲၤလူၤက့ၤဝဲဒၣ်အတၢ်လီၢ်တၢ်ကျဲ ကဘၣ်လဲၤလူၤက့ၤဝဲဒၣ် အတၢ်လီၢ်လၢ ပကတဲလဲၣ်န့ၣ် လၢသံတွဲ လၢအဝဲန့ၣ်အါ မ့ၢ်အိၣ်နဲၣ်လၢအဝဲန့ၣ်ရၢၢ်ခၢၣ်ကီၢ်သ့ၣ်တဖၣ်န့ၣ်လီၤ. ဒီးမ့ၢ်လဲၤဝဲဒၣ်ဒ်န့ၣ်အဃိသတးဒီးလၢ KNLA လၢပှၤဒုးတၢ်ကကိးညါအီၤတကဲ ဘၣ်ဆၣ်နာ်ပယီၤန့ၣ် တမ့ၢ်လၢက့ၤခဲလၢာ်ဘၣ်. နာ်ခီဖျိလၢတၢ်ကီတၢ်ခဲအိၣ်န့ၣ်အဃိသတးန့ၣ် ခဲအံၤန့ၣ် လၢန့ၣ်ပၤန့ၣ်အတၢ်ကလီနီၢ်ကလီ အဃိသတးန့ၣ်ဒီး အဝဲ ပှၤထီၣ်န့ၢ်အီၤဒ်န့ၣ် ခီပညီန့ၣ် ကဟဲထီၣ်အဂီၢ်ဒီး ပှၤခိးလီၤအခိၣ်ဃံဃံဒီး အဝဲန့ၣ် ကဟဲထီၣ်အဂီၢ်န့ၣ် ဟဲဝဲဒၣ် ခီပညီတန့ၢ် တသ့လၢၤဘၣ်. ဘၣ်မနုၤလဲၣ်န့ၣ် အပှၤနာ်က့န့ၣ် အတၢ်လီၤစှၤ ဒီးခဲအံၤန့ၣ် ကဘၣ်လဲၤကွၢ်ဆၢၣ်မဲာ်က့ၤဝဲဒၣ်လၢ ရၢၢ်ခၢၣ်တဖၣ်န့ၣ် ဒီဒူၣ်ဒီထၢအဃိသတးန့ၣ် လဲၤကဒါလၢန့ၣ်ဟီဒီးလၢပာ်လီၤစှၤဝဲပတဲသ့လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယကတဲဘၣ်ဃးလၢရခၢၣ်တၢ်ဂ့ၢ်, ရခၢၣ်တၢ်ဂ့ၢ်န့ၣ် ဖဲမဟါတနံၤန့ၣ် အဝဲထီၣ်န့ၢ်ကဒီးဝဲဒၣ်ပယီၤစခါန့ၣ် လွံၢ်ဖျၢၣ်, လၢအကျါဃုာ်န့ၣ် ပာ်ဃုာ်ဝဲဒၣ်ဒီး နခခ 4 ဒီး ဗျူဟာ, ဒီးပယီၤန့ၣ် အဗျူဟာမှူးန့ၣ်သံဖဲန့ၣ်လီၤ. အဗျူဟာမှူးန့ၣ် ခီဖျိလၢထံၣ်လိာ်သးဒီးသံဖဲန့ၣ်, ဒီးပထံၣ်ဘၣ်လၢသံဖဲန့ၣ်န့ၣ် လၢအကျါန့ၣ် ပယီၤသုးလၢအတိၢ်သံသးန့ၣ် ကအိၣ်ဝဲဒၣ်ပှၤ 200 ဘျဲၣ်မ့ၢ်နီၤ. ပှၤရှ့ကွၢ်ဖဲန့ၣ်န့ၣ် ကအိၣ်ဝဲဒၣ်ပှၤ 200 ဘျဲၣ်, လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် အဝဲတနီၤနီၤန့ၣ်စံၣ်ဖျိး, တနီၤနီၤန့ၣ်ပှၤဖီၣ်န့ၢ် အိၣ်ဝဲဒၣ်န့ၣ်လီၤ. ဒီးပယီၤန့ၣ် ဖဲန့ၣ်အခါန့ၣ် မ့ၢ်လၢအိၣ်ဒီးပီၣ်လဲၣ်အဃိသတးန့ၣ် အဝဲကဲထီၣ်ဝဲဒၣ်တၢ်တခါလၢ တၢ်ကီတၢ်ခဲအိၣ်လၢ ကဘၣ်ကွၢ်ဆၢၣ်မဲာ်ဝဲဒၣ်ဟီန့ၣ် မ့ၢ်ဝဲဒၣ်လၢ ပကတဲရခၢၣ်ဆီၣ်သနံးအီၤ, ဘၣ်ဆၣ်န့ၣ်ရခၢၣ်န့ၣ် တၢ်ဂ့ၢ်ကီအိၣ်ဂ့ၤလၢကဘၣ်ကွၢ်ဆၢၣ်မဲာ်တခီန့ၣ် ခီဖျိလၢ ပယီၤသုးသ့ၣ်တဖၣ်သူဝဲဒၣ်မျိာ်ထံအသုးမ့ၢ်နီၤ, ဒီးကဲထီၣ်ဝဲဒၣ်တၢ်ဂ့ၢ်ကီလၢအဂီၢ်ဖးဒိၣ်န့ၣ်လီၤ. ဒီးရခၢၣ်ဟီဒုးအပှၤဒီးဂ့ၤ, ဒီးအနည်းပညာဒီးထီၣ်ဘး, ဒီးအပှၤဒီးအါ, ဒီးတၢ်စုကဝဲၤဒီးဂ့ၤအဃိသတးန့ၣ် လဲၤဝဲဒၣ်တဆီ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 လံန့ၣ်လီၤ. အဝဲန့ၣ် မ့ၢ်ဝဲဒၣ်ရခၢၣ်အတၢ်ပာ်ဖျါ, ဒီးဒ်အဝဲသ့ၣ်တဖၣ်ပာ်ဖျါဝဲအသိးန့ၣ် ပကတဲလဲၣ်န့ၣ် ကလဲၤဝဲဒၣ်ဒ်အတၢ်မံမီၢ်အသိး, ဒီးလဲၤဝဲဒၣ်တဆီတဆီန့ၣ်လီၤ. ဒီးပကွၢ်က့ၤလၢ တၢ်လီၢ်ဖဲန့ၣ်န့ၣ် အဝဲ လၢနာ်က့ဆ့ကီၢ်တဖၣ်န့ၣ် မဟါန့ၣ် အဝဲ ပထံၣ်ဘၣ်လၢဝ့ၢ်တဖျၢၣ်န့ၣ် အဝဲပာ်ဖှိၣ်ထီၣ်လိာ်အသး, ဒီး ပကတဲလၢ အဝဲ ဆ့အသုးမုၢ်ဒိၣ်ဒီးရခၢၣ်အသုးမုၢ်ဒိၣ်သ့ၣ်တဖၣ် ပာ်ဖှိၣ်ထီၣ်လိာ်အသးဒီး လဲၤထီၣ်ဝဲဒၣ်ဝ့ၢ်တတီၤန့ၣ်လီၤ. ဘၣ်ဆၣ်ဒီးန့ၢ်ဧါတန့ၢ်ဧါဒီး အဝဲ ပတသ့ၣ်ညါဒံးဘၣ်တၢ်ကစီၣ်ထါထီၣ်ဒံးဘၣ်န့ၣ်လီၤ. အခံခါတခါ အဝဲယဟံးန့ၢ်လၢတၢ်တခါန့ၣ် ပှၤကွဲးလၢကီၢ်လီၤဝါကျိာ်မ့ၢ်နီၤ, အဝဲကဆ့ၣ် မၤန့ၢ်က့ၤဝဲဒၣ် တၢ်လီၢ်တၢ်ကျဲလၢတရူးကီၢ်ဒီး ကဆ့ၣ်ကီၢ်အဘၢၣ်စၢၤ န့ၣ်လၢပယီၤအက့ၣ်ဖးဒိၣ်မ့ၢ်နီၤ ခဲလၢာ်ခဲဆ့လံ. လၢတၢ်ဂ့ၢ်အဃိသတးန့ၣ်န့ၣ် သုးကျၢၤနီၣ်ဘိၣ်ပာ်ဖျါထီၣ်ဝဲဒၣ်လၢ တၢ်ဝဲန့ၣ်န့ၣ်မ့ၢ်တၢ်လီၢ်လၢအမုာ် ဒီးမ့ၢ်တၢ်လီၢ်လၢစံးဘီယဲအကျိၤအကျဲ, ဒီးမ့ၢ်တၢ်လီၢ်တခါလၢ အကၢကီၢ်ဘၣ်ဒၣ်, ဒီးအဝဲန့ၣ်ပကီၢ်ပယီၤတၢ်မၤမုၢ်ကျိၤဝဲၤကွာ်မး, လၢတၢ်လီၢ်ဝဲန့ၣ်န့ၣ် တချုးလၢပှၤလဲၤထီၣ်သ့ခါန့ၣ် ပယီၤန့ၣ် တနံၤန့ၣ်အစ့န့ၣ်ဟဲနုာ်လီၤဝဲဒၣ် dollar န့ၣ် 3 ကလီၤ, ခီပညီန့ၣ် dollar န့ၣ် 3 ကလီၤ 5 ကလးဒီးတုၤလၢ 4 ကလီၤ ကိးမုၢ်နံၤဒဲးလီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢ စ့ဝဲန့ၣ်ဖးဒိၣ်ညါမး, ဘၣ်ဆၣ်သနာ်က့န့ၣ် ဖဲမဟါတနံၤန့ၣ် ကဆ့ၣ်သ့ၣ်တဖၣ်န့ၣ် အဝဲ ခီပညီန့ၣ် ကဆ့ၣ်သ့ၣ်တဖၣ်န့ၣ် အဝဲလဲၤထီၣ်န့ၢ်က့ၤဝဲဒၣ်ခဲလၢာ်န့ၣ်လီၤ. ဒီးလၢ တၢ်ဂ့ၢ်အဃိသတးန့ၣ်ဒီး ပကွၢ်ကီၢ်ပယီၤ အမုၢ်ကျိၤဝဲၤကွာ်န့ၣ် အတၢ်ပ့းစှၤလီၤလၢတရူးကီၢ်တပၤ, ဒီးမၠၣ်ဝတံၣ်နာ်က့န့ၣ် ပ့းဒံးလီၤ. ဒီးတကးဒံးဘၣ်န့ၣ် လၢ India ဒီး Bangladesh ဘၣ်ဆၣ်န့ၣ်လၢခိဟီဒီး ပ့းဝဲန့ၣ်မ့ၢ်နီၤ, မ့မ့ၢ်လၢထံတခီဒီး ပ့းအီၤနါကဲ တၢ်ယံာ်တၢ်တအိၣ်ဘၣ်နီၤ. အဃိသတးဒီးကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤပၢၢ်ဆၢတၢ်ဖိသ့ၣ်တဖၣ် အယံာ်တၢ်မ့ၢ်အိၣ်ဒီး ဆိကမိၣ်သးဒီးပ့းဝဲန့ၣ်လၢာ်လီၤ. အဃိသတးဒီးမ့ၢ်တၢ်တခါလၢ ပကဘၣ်ဟ့ၣ်ဂံၢ်ဟ့ၣ်ဘါ တဂၤလၢ လီၢ်ကျဲသနၢၣ်သ့ဝဲဒၣ်န့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးတဲထွဲက့ၤဝဲဒၣ်ဖု ဖဲမဟါပှၤမၤဒၣ်ကီၢ်သူလ့ၤအမုၢ်နံၤ ဖုသမ့ၢ်တဲဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးမ့ၢ်လီၤ တနီၤနီၤဒီး ဘၣ်လီၤယၤဒီးယတူၢ်လိာ်သ့မ့ၢ်နီၤ. ပဝဲပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပကြၢးဖးလံာ်ဖးလဲၢ်, ပကြၢးကနၣ်တၢ်ကစီၣ်, ပကြၢးမၤလိသ့ပသး, ဒီးပကြၢးဃုသ့ၣ်ညါတၢ်စံၣ်စိၤတဲစိၤ ဒ်သိးသုတကမၣ်လၢၤ, ဒီးပကြၢးမၤလိပသးလၢကီၢ်သူလ့ၤကန့ၢ်အဂီၢ်န့ၣ်ဒီး တဲဝဲဒၣ်လၢပတဘၣ်ပာ်ဒ့ၣ်ပာ်ကမၣ်လိာ်ပသးဘၣ်. ကီၢ်သူလ့ၤကန့ၢ်အဂီၢ်န့ၣ် ပကဘၣ်အိၣ်ဃူအိၣ်ဖိးဒီးပကဘၣ်ဃုမၤလိသကိးတၢ်န့ၣ်လီၤ. ဒီးပကဘၣ်မၤလိတၢ်, ဒီးပကဘၣ်ဖးလံာ်, ဒီးပကဘၣ်ဃုတၢ်ဆၢလၢပသုတပာ်ဒ့ၣ်ပာ်ကမၣ်ဒီးပာ်ကမူၤကမၣ်လိာ်ပသးတဂ့ၤန့ၣ်, အန့ၣ်မ့ၢ်ဝဲဒၣ်ပှၤဖိသၣ်အမူအဒါ, ဒီးပှၤဖိသၣ်သ့ၣ်တဖၣ်န့ၣ် ကြၢးမၤဝဲဒၣ် တၢ်လၢကြၢးမၤ, ဒီးတကြၢးလၢပာ်ဒ့ၣ်ပာ်ကမၣ်တၢ်ခဲလၢာ်ခဲဆ့ဘၣ်မ့ၢ်နီၤ. မ့ၢ်အဝဲန့ၣ်ဒ်ပတူၢ်လိာ်သ့လီၤ. ဘၣ်ဆၣ်ဒီး တၢ်လၢယအဲၣ်ဒိးတဲအါထီၣ်တခီန့ၣ် မ့ၢ်လံ ဖိသၣ်န့ၣ်ဖးမၤလံ, ဘ ဘၣ်ဆၣ်ဒီးသးပှၢ်နာ်က့တနီၤနီၤန့ၣ် မ့ၢ်အဖးလံာ်ကဲ တဖးလံာ်ကဲ မ့ၢ်ကနၣ်တၢ်ကဲ တကနၣ်တၢ်ကဲ မ့ၢ်မၤလိအသးလၢပှၤဖိသၣ်အိၣ်ဧါ တမၤလိဧါဒီးပတသ့ၣ်ညါဘၣ်. နာ်က့ခါတအိၣ်လၢအမူဒါ လၢတၢ်ဆၢကဃိအဂီၢ်န့ၣ် သးပှၢ်နာ်က့အမူဒါအိၣ်စ့ၢ်ကီးလၢ ကဘၣ်ဆၢဖှိၣ်ဝၣ်ဖှိၣ် ကဘၣ်မၤဃူမၤဖိးန့ၣ် တမ့ၢ်စ့ၢ်ကီးထဲဖိသၣ်ဘၣ်မ့ၢ်နီၤ. အဝဲန့ၣ်သးပှၢ်စ့ၢ်ကီးမူဒါအိၣ် မိၢ်ပၢ်လဲၤကျဲဖိလံၤပိာ်ထွဲ မိၢ်ပၢ်သ့ၣ်တဖၣ် ဆွဲဟါလၢကနူၤဖိဟါလၢကပၤ တဘျီတခီၣ်န့ၣ် ကဲထီၣ်သးအိၣ်မ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သး မ့ၢ်ဖုတမ့ၢ်တဲတၢ်န့ၣ် ယဲယတူၢ်လိာ်လီၤ. ဒီးပကဘှီသကိးပသးဒီးပကလဲၤသကိး လၢတၢ်သးတဖျၢၣ်ဃီ ပကတုၤပဖီတၢၢ်အဂီၢ် ဒ်န့ၣ်အသိးဒီး သူၣ်က့သးပှၢ်ခိၣ်ဝါနါပျၢ်န့ၣ်တပူၤဒၣ်ဝဲ ကြၢးလၢ ဘှီလီၤသးစ့ၢ်မ့ၢ်နီၤ တမ့ၢ်ထဲဖိဒံဖိသၣ်ဘၣ်. မ့ၢ်ဘှီထါထဲဖိသၣ်န့ၣ် ကဲထီၣ်တသ့ဘၣ်, ဘှီထါအသးထဲသးပှၢ်န့ၣ် ကဲထီၣ်တသ့ဘၣ်. ဘၣ်ဘှီသကိးဒီးဘၣ်လဲၤသကိးဒီး ဒ်ပကတုၤလၢပဖီတၢၢ်ပတၢ်မၤနၢၤအဂီၢ်န့ၣ်မ့ၢ်ဝဲဒၣ် ကညီဒီကလုာ်အမူဒါလီၤ. တမ့ၢ်ကညီကီၢ်ပူၤအမူဒါ, တမ့ၢ်ကညီကီၢ်ချၢအမူဒါ, တမ့ၢ်ကညီခိၣ်နၢ်အမူဒါ, တမ့ၢ်ကညီကမျၢၢ်အမူဒါ, ပှၤကိးဂၤဒဲးအမူဒါ, ပှၤကိးဂၤဒဲးအတၢ် ပကတဲအတၢ် မိၣ်န့ၢ်သးလီမ့ၢ်နီၤ, ကညီဒီကလုာ်အတၢ်မိၣ်န့ၢ်သးလီန့ၣ် မ့ၢ်ဒၣ်ကညီဖိကိးဂၤဒဲးအမူဒါန့ၣ် အဝဲ ပကဘၣ်ပာ်သူၣ်ပာ်သး, ဒီးပကဘၣ်လဲၤ, ဒီးပကဘၣ်မၤ, ဒီးပကဘၣ် ဒ်သိးပကတုၤလၢပဖီတၢၢ်အဂီၢ်န့ၣ် မ့ၢ်ဝဲဒၣ် မူဒါဖးဒိၣ်တခါလၢ ပကဘၣ်အိၣ်မူဒီးပကဘၣ်လဲၤ တဃဲၤတဃဲၤလီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲ လၢတနံၤညါလီၤ. တၢ်လၢယအဲၣ်ဒိးတဲတနံၤညါဟီ တတၢတခါန့ၣ် သုးက့လွံၢ်ထီၣ်န့ၣ် ပယီၤဗျူဟာတဖျၢၣ်, ဒီးခံခါတခါန့ၣ် အဝဲဘၣ်မနုၤဃိလၢ RCSS အသုးကျိၤန့ၣ် ဘၣ်သုးလီၤက့ၤခံတနီၤလဲၣ်, ဒီးသၢခါတခါန့ၣ် ရခၢၣ်တၢ်ဂ့ၢ်, လွံၢ်ခါတခါ ကခ့ၣ်တၢ်ဂ့ၢ်, ယဲၢ်ခါတခါ မ့ၢ်ဝဲဒၣ်ပခိၣ်ပနၢ်စံးလီၤတိၢ်လီၤတၢ်အတၢ်ဂ့ၢ်န့ၣ်လီၤ. တၢ်ဘျုး.